တၢ်ဟ့ၣ်လီၤအးလီၤသးဆူယွၤအစုပူၤန့ၣ် တမ့ၢ်တၢ်ဂံၢ်စၢ်ဘါစၢ်ဘၣ်, မ့ၢ်ဝဲတၢ်ဂံၢ်ဆူၣ်ဘါဆူၣ်တခီန့ၣ်လီၤ. တၢ်ဟ့ၣ်လီၤသးဆူယွၤအစုပူၤန့ၣ် ပတၢ်သဘျ့တလီၤမၢ်ကွံာ်န့ၢ်ပှၤဘၣ်. မ့မ့ၢ်တခီ ပဒိးန့ၢ်ကဒါက့ၤပတၢ်သဘျ့နီၢ်နီၢ်တခီန့ၣ်လီၤ. Hello ဒီပုၢ်ဝဲၢ်ကိးဂၤ, စံးဘျုးဘၣ်ယွၤဒိၣ်မးလၢ ကတီၤဒီနၣ်ရံၣ်အဝဲအံၤ ဒိးန့ၢ်ဘၣ်ကဒီးတၢ်ဆၢကတီၢ် ဒီးတၢ်ခွဲးကယာ်ဘၣ်အသီတဘျီလၢ ကဘါထုကဖၣ်သကိးဘၣ်ဒီးနၤ လၢယွၤတၢ်အဲၣ် YouTube channel ဝဲအံၤအပူၤအဃိန့ၣ်လီၤ. ကတီၤဒီနၣ်ရံၣ်အဝဲအံၤ အဲၣ်ဒိးဘါထုကဖၣ်ဒီးနၤ လၢနီၢ်သးတၢ်သဘျ့အဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အါဒံအါဂၤ တဒိးန့ၢ်ဘၣ်တၢ်သဘျ့နီၢ်နီၢ်လၢကစၢ်ယ့ၣ်ၡူးခရံာ်မၤန့ၢ်တ့ၢ်လၢအဝဲသ့ၣ်အဂီၢ်အဃိဘၣ်န့ၣ်လီၤ. တချုးဒံးလၢပလဲၤဆူတၢ်ဘါထုကဖၣ်သကိးဒံးဘၣ်န့ၣ် သးအိၣ်ကတိၤဟ့ၣ်ဂံၢ်ဟ့ၣ်ဘါနၤ ဘၣ်ထွဲဒီးတၢ်ဂ့ၢ်အဝဲအံၤဖုၣ်ကိာ်န့ၣ်လီၤ. တၢ်ဂ့ၢ်ခိၣ်တီ, တၢ်ကစီၣ်, မ့တမ့ၢ်တၢ်ကတိၤတဖျၢၣ်လၢပကကတိၤသကိးလၢအဂ့ၢ်ခဲအံၤန့ၣ် အါဘျီဘၣ်တၢ်နၢ်ပၢၢ်ကမၣ်အီၤ, ဘၣ်ဆၣ်ဒီးနီၢ်နီၢ်န့ၣ် တၢ်ဂ့ၢ်ခိၣ်တီ, တၢ်ကစီၣ်, မ့တမ့ၢ်တၢ်ကတိၤတဖျၢၣ်ညါအံၤန့ၣ် မ့ၢ်ဝဲနီၣ်ဝံာ်ခံလၢတၢ်ကအိးထီၣ်တၢ်သဘျ့နီၢ်နီၢ် အပဲတြီလၢနတၢ်အိၣ်မူအဂီၢ်န့ၣ်လီၤ. တၢ်ဂ့ၢ်ခိၣ်တီ, တၢ်ကစီၣ်, မ့တမ့ၢ်တၢ်ကတိၤတဖျၢၣ်လၢပကတဲသကိးလၢအဂ့ၢ်န့ၣ်မ့ၢ်ဝဲ ဟ့ၣ်လီၤကွံာ်သးလၢတၢ်သဘျ့အဂီၢ်န့ၣ်လီၤ. ပဝဲဒၣ်ပှၤခရံာ်ဖိတဖၣ် အါဘျီ ပဆိကမိၣ်လၢတၢ်ဟ့ၣ်လီၤကွံာ်သးန့ၣ် မ့ၢ်ဝဲတၢ်ဂံၢ်စၢ်ဘါစၢ်အပနီၣ်န့ၣ်လီၤ. ဘၣ်ဆၣ်ဒီးတၢ်အနီၢ်နီၢ်န့ၣ် တၢ်ဟ့ၣ်လီၤကွံာ်သးန့ၣ် မ့ၢ်ဝဲတၢ်ဂံၢ်ဆူၣ်ဘါဆူၣ်အနီၣ်ဝံာ်ခံတဘိ လၢတၢ်ကအိးထီၣ်တၢ်သဘျ့နီၢ်နီၢ်အပဲတြီ လၢနနီၢ်သးတၢ်သဘျ့အဂီၢ်န့ၣ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤဂ့ၤ, ခဲအံၤ မ်ပကအိးထီၣ်သကိးပသး ဒီးဃုသ့ၣ်ညါသကိး တၢ်ဟ့ၣ်လီၤကွံာ်သးလၢတၢ်သဘျ့အဂီၢ်အခီပညီတက့ၢ်. ဒ်ပှၤကညီဖိတဂၤအသိး, အါဘျီပနၢ်ဟူဘၣ်တၢ်ကတိၤတဖျၢၣ်ဒ်အမ့ၢ် မုၢ်လၢ်ပှၤသံ တမၤဘၣ်ထါန့ၣ်လီၤ. တၢ်အံၤအခီပညီမ့ၢ်ဝဲ တၢ်မုၢ်လၢ်တၢ်လၢပှၤဂၤအအိၣ် မ့ၢ်တၢ်ကလီကလီန့ၣ်လီၤ. ဒီပုၢ်ဝဲၢ်, ပဘၣ်တၢ်သိၣ်လိတ့ၢ်ပှၤ, ပဘၣ်တၢ်တဲဘၣ်တ့ၢ်ပှၤလၢ ပကဘၣ်ဆၢထၢၣ်လၢပနီၢ်ကစၢ်အခီၣ်, ပဘၣ်ဒိးသန့ၤထီၣ်သးလၢပနီၢ်ကစၢ်အဖီခိၣ်, ဒီးပဘၣ်မၤလၢပနီၢ်ကစၢ်ဒၣ်ပဝဲန့ၣ်လီၤ. ဘၣ်ဆၣ်သနာ်က့ အါဘျီ တၢ်ဒိးသန့ၤထီၣ်ပသးလၢ နီၢ်ကစၢ်အတၢ်သ့တၢ်ဘၣ်အဖီခိၣ် ဆှၢပှၤဆူတၢ်ပာ်ထီၣ်ထီသး, ဒီးလၢခံက့ၤ တၢ်ပာ်ထီၣ်ထီသးအဝဲအံၤ ဆှၢပှၤဆူသးလၢအဲၣ်ဒိးပၢဘၣ် ခီၣ်ထြိတၢ်ကိးမံၤဒဲးန့ၣ်လီၤ. မ့ၢ်တၢ်မ့ၢ်တၢ်တီလီၤ. ပဝဲဒၣ်အံၤ ပပၢဘၣ် ခီၣ်ထြိတၢ်ကိးမံၤဒဲးတသ့ တန့ၢ်နီတဘျီဘၣ်န့ၣ်လီၤ. ဒ်ပှၤခရံာ်ဖိတဂၤအသိး, ပသ့ၣ်ညါလၢ ပတမ့ၢ်ပှၤလၢအပၢဘၣ်တၢ် အခီၣ်ထြိတၢ်တဂၤဘၣ်န့ၣ်လီၤ. ပှၤလၢအပၢဘၣ်တၢ်, ပှၤလၢအခီၣ်ထြိတၢ်ခဲလၢာ်မ့ၢ်ဝဲဒၣ် ကစၢ်ယွၤန့ၣ်လီၤ. အါဘျီ ခီဖျိလၢပကျဲးစၢးပၢဘၣ် ခီၣ်ထြိ မၤယွၤအမူအဒါတဖၣ်အဃိ, ပလီၤတဲာ်နုာ်ဆူတၢ်ကီတၢ်ခဲအပူၤန့ၣ်လီၤ. ဒီပုၢ်ဝဲၢ်, ကွၢ်ကဒါက့ၤနတၢ်အိၣ်မူဘၣ်ထွဲဒီး တၢ်သံကွၢ်လၢလာ်အံၤခံဖျၢၣ်တက့ၢ်. မ့ၢ်နတူၢ်ဘၣ်, မ့တမ့ၢ် လဲၤခီဖျိဘၣ်တ့ၢ်တၢ်သဘျ့နီၢ်နီၢ်တဘျီဘျီလၢနတၢ်အိၣ်မူအပူၤဧါ. ကတီၢ်အဝဲန့ၣ် မ့ၢ်ဖဲနကျဲးစၢးပၢဘၣ် ခီၣ်ထြိတၢ်ကိးမံၤဒဲးအဆၢကတီၢ်ဧါ. မ့တမ့ၢ် မ့ၢ်ဖဲနဟ့ၣ်လီၤကွံာ်နသးလၢာ်လၢာ်ဆ့ဆ့ဆူယွၤအစုပူၤ, ဒီးနာ်န့ၢ်ကစၢ်ယွၤအဆၢကတီၢ်ဧါ. တၢ်ဟ့ၣ်လီၤကွံာ်သးအခီပညီတမ့ၢ်ဝဲ တၢ်ဟ့ၣ်အၡိဘၣ်. မ့မ့ၢ်တခီ အခီပညီမ့ၢ်ဝဲ တၢ်ဟ့ၣ်လီၤအးလီၤသးဆူပှၤန့ၢ်စိန့ၢ်ကမီၤတဂၤဂၤအစုပူၤန့ၣ်လီၤ. အခီပညီမ့ၢ်စ့ၢ်ကီးဝဲ တၢ်သ့ၣ်ညါထံလီၢ်က့ၤပနီၢ်ကစၢ်အသးလၢ ပတမ့ၢ်ပှၤလၢအပၢတၢ်ဘၣ်, ယွၤမ့ၢ်ပှၤလၢအပၢတၢ်တခီန့ၣ်လီၤ. ဖဲပဟ့ၣ်လီၤကွံာ်ပသးဆူယွၤအစုပူၤန့ၣ် ပတၢ်သဘျ့တလီၤမၢ်ကွံာ်ဘၣ်. ပဒိးန့ၢ်ကဒါက့ၤပတၢ်သဘျ့နီၢ်နီၢ်တခီန့ၣ်လီၤ. ဖဲပဟ့ၣ်လီၤကွံာ်ပသးဆူယွၤအစုပူၤန့ၣ် ပတၢ်ဝံတၢ်ယိးတဃၢထီၣ်ဘၣ်. ပတၢ်ဝံတၢ်ယိးဖှံလီၤတခီန့ၣ်လီၤ. ဖဲပဟ့ၣ်လီၤကွံာ်ပသးဆူယွၤအစုပူၤန့ၣ် ပဒုၣ်ပဒါတအါထီၣ်ဘၣ်. ပဒုၣ်ပဒါစှၤလီၤတခီန့ၣ်လီၤ. ဒီပုၢ်ဝဲၢ်, ကွၢ်ဆိကမိၣ်စီၤပီလူးအတၢ်အိၣ်မူလၢလံာ်စီဆှံအပူၤတက့ၢ်. အဝဲမ့ၢ်ပှၤတဂၤလၢအလုၢ်ထီၣ်အသးလၢအတၢ်စူၢ်တၢ်နာ်အဂီၢ်ဒိၣ်မးန့ၣ်လီၤ. ဘၣ်ဆၣ်အဝဲကဘၣ်ဂဲၤလိာ်စ့ၢ်ကီးလၢအနီၢ်ကစၢ်တၢ်ဖံးတၢ်ညၣ် ဒီးတၢ်ပာ်ထီၣ်ထီသးအဂီၢ်န့ၣ်လီၤ. လၢ 2 ကရံၣ်သူးအဆၢဒိၣ် 12 အပူၤ အဝဲစံးဝဲ, ဒ်သိးယသုတပာ်ထီၣ်ထီယသးတဂ့ၤအဂီၢ်, တၢ်ဟ့ၣ်ယၤလၢတၢ်ဆှုၣ်န့ၣ်လီၤ. အဝဲဃ့ဝဲကစၢ်ယွၤသၢဘျီ, ဘၣ်ထွဲဒီးတၢ်ဂ့ၤအဝဲအံၤန့ၣ်လီၤ. ဘၣ်ဆၣ် ကစၢ်ယွၤတထုးထီၣ်ကွံာ်တၢ်ဆှုၣ်လၢအဖံးအညၣ်အပူၤဘၣ်န့ၣ်လီၤ. ဒီးလၢခံက့ၤ အဝဲအးလီၤတၢ်ဂ့ၤအဝဲအံၤဆူကစၢ်ယွၤအစုပူၤ, ဒီးနာ်န့ၢ်ကစၢ်ယွၤလၢတၢ်ဂ့ၤဝဲအံၤအဖီခိၣ်န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, တၢ်ဟ့ၣ်လီၤအးလီၤသးဆူယွၤအစုပူၤန့ၣ် တမ့ၢ်တၢ်ဂံၢ်စၢ်ဘါစၢ်ဘၣ်, မ့ၢ်ဝဲတၢ်ဂံၢ်ဆူၣ်ဘါဆူၣ်တခီန့ၣ်လီၤ. တၢ်ဟ့ၣ်လီၤသးဆူယွၤအစုပူၤန့ၣ် ပတၢ်သဘျ့တလီၤမၢ်ကွံာ်န့ၢ်ပှၤဘၣ်. မ့မ့ၢ်တခီ ပဒိးန့ၢ်ကဒါက့ၤပတၢ်သဘျ့နီၢ်နီၢ်တခီန့ၣ်လီၤ. ဒီပုၢ်ဝဲၢ်, ခဲအံၤ တၢ်လၢအမၤတံာ်တာ်နသး ဒီးကဲထီၣ်တၢ်ဝံတၢ်ယိးလၢနဂီၢ်အိၣ်တမံၤမံၤဧါ. ဟံၣ်ဖိဃီဖိတၢ်ဂ့ၢ်တၢ်ကျိၤ, တံၤသကိးတၢ်ဘၣ်ထွဲလိာ်သး, တၢ်အိၣ်ဆူၣ်အိၣ်ချ့, ကျိၣ်စ့, တၢ်ဘၣ်ယိၣ်ဘၣ်ဘီ, တၢ်ပာ်ထီၣ်ထီသး, တၢ်ပျံၤတၢ်ဖုး, တၢ်သူၣ်အုးသးအုး, တၢ်ပာ်ဒ့ၣ်ပာ်ကမၣ်, မ့တမ့ၢ် တၢ်မဲာ်တီၢ်မဲာ်ဆှးမၤတံာ်တာ်နသးခဲအံၤအိၣ်တမံၤမံၤဧါ. မ့ၢ်အိၣ်န့ၣ် နနီၤလီၤအီၤသကိးဒီးယၤလၢ comment အပူၤ လၢလၢ်အံၤသ့ဝဲ, မ့တမ့ၢ် နအးလီၤဆူယွၤအစုပူၤ, ဒ်လံာ်ထါစံးထီၣ်ပတြၢၤအယူၢ် 55 အဆၢဖိ 22 စံးဝဲအသိး သ့စ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤအယူၢ် 55 အဆၢဖိ 22, ပာ်တၢ်လၢအဟ့ၣ်လီၤနၤန့ၣ် လၢယွၤအလိၤတက့ၢ်. ဒီးကမၤစၢၤနၤလီၤ. တဟ့ၣ်ဟူးဝးပှၤတီပှၤလိၤန့ၣ် နီတစုဘၣ်. ဒီပုၢ်ဝဲၢ်, ခဲအံၤ လၢသးတဖျၢၣ်ဃီ မ်ပကဘါထုကဖၣ် ဒီးပာ်လီၤကွံာ်သကိး ပတၢ်ဝံတၢ်ယိးတဖၣ်လၢယွၤအခီၣ်ထံးမဲာ်ညါတက့ၢ်. ပၢ်အိၣ်လၢအမူခိၣ်ဧၢ, ခဲအံၤ လၢနခီၣ်ထံးမဲာ်ညါ ယဟ့ၣ်လီၤအးလီၤယတၢ်ဝံတၢ်ယိး, ဒ်အမ့ၢ်တၢ်ဘၣ်ယိၣ်ဘၣ်ဘီ, တၢ်ပာ်ထီၣ်ထီသး, တၢ်ပျံၤတၢ်ဖုး, တၢ်သူၣ်အုးသးအုး, တၢ်ပာ်ဒ့ၣ်ပာ်ကမၣ်, ဒီးတၢ်မဲာ်တီၢ်မဲာ်ဆှးသ့ၣ်တဖၣ်ဆူနစုပူၤခဲအံၤန့ၣ်လီၤ. ပၢ်ဧၢ, ယတအဲၣ်ဒိးဝံဃုာ်ယိာ်ဃုာ်ဒီး တၢ်ဝံတၢ်ယိးသ့ၣ်တဖၣ်အံၤဘၣ်န့ၣ်လီၤ. တၢ်ဝံတၢ်ယိးသ့ၣ်တဖၣ်အံၤ ဃၢက့ၤစိာ်လၢယကဝံအီၤအဂီၢ်န့ၣ်လီၤ. ဒီးတၢ်ဝံတၢ်ယိးသ့ၣ်တဖၣ်အံၤအါဘျီ မၤတံာ်တာ်ယတၢ်ဆိကမိၣ်, မၤတံာ်တာ်ယၤဖဲယမံအဆၢကတီၢ်, အါဘျီ ဒုးဖုသံနီၣ်ထီၣ်ယၤလၢမုၢ်နၤ, ဒီးအါဘျီ ဟ့ၣ်ယၤတၢ်မံသန့ၤဂဲၤသန့ၤဘၣ်န့ၣ်လီၤ. လၢတၢ်န့ၣ်အဃိပၢ်ဧၢ, ခဲအံၤ ယပာ်လီၤအီၤလၢနခီၣ်ထံးမဲာ်ညါ, ဒ်နကလုၢ်ကထါလၢအဖျါလၢ လံာ်မးသဲအဆၢဒိၣ် 11 အဆၢဖိ 28 စံးဘၣ်ယၤအသိးန့ၣ်လီၤ. မးသဲအဆၢဒိၣ် 11 အဆၢဖိ 28, ပှၤလၢတၢ်ဘှံးအသး ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်. ဒီးယကဒုးအိၣ်ဘှံးသုလီၤ. ပၢ်ဧၢ, ဟံးန့ၢ်ကွံာ်တၢ်ဃၢတၢ်စူၢ်တဖၣ်အံၤလၢယလိၤ, ဒီးဒုးသဘျ့ထီၣ်ကွံာ်ဘၣ်ယၤ, ဒီးဟ့ၣ်ယၤတၢ်အိၣ်ဘှံးအိၣ်သါတက့ၢ်. ပၢ်ဧၢ, မၤပှဲၤယသးဒီးယတၢ်ဆိကမိၣ်လၢနတၢ်ဃူတၢ်မုာ်လၢလၢပှဲၤပှဲၤန့ၣ်တက့ၢ်. ပၢ်ဧၢ, နသိၣ်လိယၤလၢ ယအးလီၤယသးဆူနစုပူၤ, ဒိကနၣ်န့ၢ်နၤဒ်စီၤမိၤၡ့, စီၤဒၤဝံး, ဒီးစီၤပီလူးသ့ၣ်တဖၣ်အသိးသ့ဝဲန့ၣ်လီၤ. အဝဲသ့ၣ်တဂၤဘၣ်တဂၤ အိၣ်တ့ၢ်ဒီးတၢ်ဝံတၢ်ယိးလၢအဃၢၤ, ဒီးတၢ်ကွၢ်ဆၢၣ်မဲာ်လၢအအါန့ၣ်လီၤ. ဘၣ်ဆၣ်ဒီးအဝဲသ့ၣ်အိၣ်ဒီးတၢ်သဘျ့နီၢ်နီၢ်သ့န့ၣ် မ့ၢ်ဒၣ်လၢအဟ့ၣ်လီၤကွံာ်အသးဆူနစုပူၤလၢာ်လၢာ်ဆ့ဆ့အဃိန့ၣ်လီၤ. ဖဲစီၤမိၤၡ့ ဆှၢပှၤဂီၢ်မုၢ်လၢပှၢ်မုၢ်ကနၢအခါ, မ့ၢ်ဝဲတၢ်ဝံတၢ်ယိးလၢအဃၢၤဒိၣ်မးလၢအဂီၢ်န့ၣ်လီၤ. အဝဲကွၢ်ဆၢၣ်မဲာ်ဘၣ်တ့ၢ်ဒီး ပှၤဂီၢ်မုၢ်အတၢ်ပာ်ဒ့ၣ်ပာ်ကမၣ်အီၤ, ပှၤဂီၢ်မုၢ်အတၢ်ပူထီၣ်ထီဒါအီၤ, ဒီးတၢ်တကူတလၢသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးပၢ်ဧၢ, ခီဖျိစီၤမိၤၡ့ဟ့ၣ်လီၤကွံာ်အသးဆူနစုပူၤ, ဒီးပာ်ထီၣ်အတၢ်ဝံတၢ်ယိးသ့ၣ်တဖၣ်အံၤလၢနလိၤ, ဒီးနာ်န့ၢ်နၤအဃိ, နမၤစၢၤအီၤ, ဒီးဆှၢအီၤတုၤတၢ်မၤနၢၤဖီတၢၣ်တစုန့ၣ်လီၤ. ပၢ်ဧၢ, စီၤဒၤဝံး ဒ်ပှၤကွၢ်သိတဂၤလၢမှံခိၣ်သိၣ်လၣ်, စီၤဒၤဝံးလၢအဘၣ်တၢ်ကွၢ်တလီၤအီၤလၢအဒီပုၢ်ဝဲၢ်, စီၤဒၤဝံးလၢအဘၣ်တၢ်လူၤဃုမၤသံအီၤလၢအမံၤပှၢ်, ဒီးစီၤဒၤဝံးလၢအဘၣ်တၢ်ပူထီၣ်ထီဒါကဒါက့ၤအီၤလၢအနီၢ်ကစၢ်ဒၣ်ဝဲအဖိခွါ, မ့ၢ်ပှၤတဂၤလၢအအိၣ်ဒီးတၢ်ဝံတၢ်ယိးလၢအအါ, ဒီးဃၢၤမးန့ၣ်လီၤ. ဘၣ်ဆၣ်အဝဲဟ့ၣ်လီၤကွံာ်အသးဆူနစုပူၤ, ဒီးပာ်ထီၣ်အတၢ်ဝံတၢ်ယိးသ့ၣ်တဖၣ်လၢနလိၤအဃိ, နမၤစၢၤအီၤ, ဒီးဟ့ၣ်အီၤလၢတၢ်မၤနၢၤထီဘိန့ၣ်လီၤ. ပၢ်ဧၢ, စီၤပီလူး ပှၤလၢနဃုထၢအီၤလၢအကမၤတၢ်သးခုကစီၣ်လၢပှၤကလုာ်ဂၤအကျါတဂၤအံၤ, အိၣ်ဒီးတၢ်ဝံတၢ်ယိး, ဒီးတၢ်ကွၢ်ဆၢၣ်မဲာ်လၢအအါစ့ၢ်ကီးန့ၣ်လီၤ. အဝဲကဘၣ်ကွၢ်ဆၢၣ်မဲာ်ဒီးတၢ်သၣ်ဝံၤလီၤဒိ, တၢ်ဖျ့အီၣ်တီၢ်အီၤ, ဘၣ်တၢ်စွဲသရူးစွဲကမၣ်အီၤ, ဘၣ်အိၣ်လၢဃိာ်ပူၤန့ၣ်လီၤ. ဘၣ်ဆၣ်အဝဲဟ့ၣ်လီၤကွံာ်အသးဆူနစုပူၤ, ဒီးပာ်လီၤတၢ်သ့ၣ်တဖၣ်အံၤလၢနစုပူၤအဃိ, အဝဲကွဲးဘၣ်လံာ်စီဆှံတဘျုးဘ့ၣ်, ဒီးအတၢ်အိၣ်မူဘၣ်ကူဘၣ်ဂာ်ပှၤတုၤလီၤလၢမုၢ်နံၤဒီးဆၢကတီၢ်နၣ်ရံၣ်ဝဲအံၤန့ၣ်လီၤ. ပၢ်ဧၢ, ဒ်ပှၤသ့ၣ်တဖၣ်အံၤဟ့ၣ်လီၤကွံာ်အသးဆူနစုပူၤ, ဟ့ၣ်လီၤအးလီၤအတၢ်ကွၢ်ဆၢၣ်မဲာ်တခါဘၣ်တခါဆူနစုပူၤ, ဒီးတအိၣ်ဒီးသးလၢကပၢဘၣ် ခီၣ်ထိတၢ်နီတမံၤ, ဒီးဒ်နဟ့ၣ်အီၤလၢတၢ်သဘျ့နီၢ်နီၢ်အသိးန့ၣ်, ပၢ်ဧၢ, ဟ့ၣ်ဘၣ်ယၤဂံၢ်ဘါ, ဒ်သိးယကသ့မၤထွဲပှၤသ့ၣ်တဖၣ်အံၤအဒိဂ့ၤတဲာ်ဘၣ်, ဒ်သိးယကအိၣ်ဒီးတၢ်သဘျ့နီၢ်နီၢ်အဂီၢ်တက့ၢ်. ပၢ်ဧၢ, နကလုၢ်ကထါစံးဘၣ်ယၤလၢတၢ်ဟ့ၣ်လီၤကွံာ်သးဆူနစုပူၤအံၤ, မၤသဘျ့ယၤလၢတၢ်ဘၣ်ယိၣ်ဘၣ်ဘီ, တၢ်ပျံၤတၢ်ဖုး, တၢ်သူၣ်အုးသးအုး, တၢ်ပာ်ဒ့ၣ်ပာ်ကမၣ်, ဒီးတၢ်မဲာ်တြီၣ်မဲာ်ဆှးသ့ၣ်တဖၣ်န့ၣ်လီၤ. ပၢ်ဧၢ, တဘျီဘၣ်တဘျီ, ဖဲယဖးဒီးမၤလိနကလုၢ်ကထါန့ၣ်, မ်နသးစီဆှံမၤစၢၤယၤဒ်သိးနကလုၢ်ကထါတဖၣ် ကဆှၢန့ၢ်လီၤဆူယသးကံၢ်ပူၤ, ကဆှၢန့ၢ်လီၤဆူယတၢ်ဆိကမိၣ်အပူၤ, ဒီးကဆှၢန့ၢ်လီၤဆူယနီၢ်ခိဒီတဂၤညါအပူၤန့ၣ်တက့ၢ်. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. ပၢ်ဧၢ, နကလုၢ်ကထါဖဲအံၤစံးဘၣ်ယၤလၢ ပှၤလၢအသ့ၣ်ညါတၢ်မ့ၢ်တၢ်တီန့ၣ် တၢ်မ့ၢ်တၢ်တီကမၤထူၣ်ဖျဲးအီၤလီၤ. ပၢ်ဧၢ, ယၤ, နဖိလၢနအဲၣ်အီၤဒိၣ်မးတဂၤအံၤ သ့ၣ်ညါနၤ, ဒီးသ့ၣ်ညါနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. မ်နကလုၢ်ကထါမၤထူၣ်ဖျဲးယၤ, ဒီးဟဲစိာ်တၢ်သဘျ့အမ့ၢ်အတီလၢယဂီၢ်တက့ၢ်. ပၢ်ဧၢ, ခီဖျိယသ့ၣ်ညါတၢ်မ့ၢ်တၢ်တီလၢအမ့ၢ်နကလုၢ်ကထါဒီး, နသးစီဆှံမၤစၢၤယၤဒ်သိးယကမူထွဲမၤထွဲနကလုၢ်ကထါတၢ်မ့ၢ်တၢ်တီအဃိ, ယနာ်ယဲဒၣ်လၢ နကလုၢ်ကထါ မၤထူၣ်ဖျဲး မၤသဘျ့ယၤနီၢ်နီၢ်သ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိ ပၢ်အိၣ်လၢမူခိၣ်ဧၢ, တၢ်ဘျုးဒိၣ်မးလၢနကလုၢ်ကထါတၢ်မ့ၢ်တၢ်တီစီဆှံဝဲအံၤအဃိန့ၣ်လီၤ. တၢ်ဘျုးဒိၣ်မးလၢနကလုၢ်ကထါ ဟံးန့ၢ်အလီၢ်လၢယတၢ်အိၣ်မူပူၤအါထီၣ်တနံၤဘၣ်တနံၤ, ဒီးဟ့ၣ်ယၤတၢ်ထူၣ်ဖျဲး တၢ်သဘျ့အါထီၣ်တနံၤဘၣ်တနံၤအဃိန့ၣ်လီၤ. ပၢ်ဧၢ, ယဟ့ၣ်လီၤကွံာ်ယသးလၢာ်လၢာ်ဆ့ဆ့ဆူနစုပူၤ, ဒီးဟ့ၣ်နၤအခွဲးလၢလၢပှဲၤပှဲၤ, လၢနကမၤသဘျ့ထီၣ်ကွံာ်ယၤလၢတၢ်ဘၣ်ယိၣ်ဘၣ်ဘီ, တၢ်ပျံၤတၢ်ဖုး, တၢ်သူၣ်အုးသးအုး, တၢ်ပာ်ထီၣ်ထီသး, တၢ်ပာ်ဒ့ၣ်ပာ်ကမၣ်, ဒီးတၢ်မဲာ်တြီမဲာ်ဆှးအတၢ်ဝံတၢ်ယိးသ့ၣ်တဖၣ်န့ၣ်လီၤ. ပၢ်ဧၢ, ယသ့ၣ်ညါလၢတၢ်သဘျ့နီၢ်နီၢ်လၢယဂီၢ်န့ၣ် စးထီၣ်အိၣ်ထီၣ်အသးဖဲယဟ့ၣ်လီၤအးလီၤယသးလၢာ်လၢာ်ဆ့ဆ့ဆူနစုပူၤအခါန့ၣ်လီၤ. ပၢ်ဧၢ, ယစံးဘျုးနၤဒိၣ်မးလၢနဟံးကွံာ်တၢ်ဝံတၢ်ယိးသ့ၣ်တဖၣ်အံၤလၢယလိၤခဲလၢာ်, ဒီးဟ့ၣ်ယၤတၢ်သဘျ့အဃိန့ၣ်လီၤ. မ်တၢ်သဘျ့လၢနဟ့ၣ်လီၤယၤအဝဲအံၤ အိၣ်ဒီးယၤထီဘိတဘိယူၢ်ဃီန့ၣ်တက့ၢ်. လၢယ့ၣ်ၡူးခရံာ်အမံၤယဃ့ဒီးစံးဘျုးနၤလီၤ. အၤမ့ၣ်. ဝံယၡါယၤအဆၢဒိၣ် 9 အဆၢဖိ 6, အဂ့ၢ်ဒ်အံၤ, ဖိသၣ်တဂၤအိၣ်ဖျဲၣ်လၢပဂီၢ်, တၢ်ဟ့ၣ်လီၤပှၤလၢဖိခွါတဂၤလီၤ. ဒီးတၢ်စံၣ်ညီၣ်ကအိၣ်လၢအဖံးဘၣ်ခိၣ်, ဒီးတၢ်ကကိးအမံၤလၢတၢ်လီၤလး, ပှၤကူၣ်လိာ်တၢ်, တၢ်ဆူၣ်အကစၢ်, အစိၤစိၤအဃၣ်ဃၣ်အပၢ်, တၢ်ဃူတၢ်ဖိးအပဒိၣ်တဂၤလီၤ. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယ့ၣ်ၡူးလၢအမ့ၢ်တၢ်ဃူတၢ်ဖိးအစီၤပၤအံၤ အိၣ်ဖျဲၣ်ထီၣ်လၢနဟံၣ်ပူၤဃီပူၤန့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအစီၤပၤအံၤ အိၣ်ဖျဲၣ်ထီၣ်လၢနသးအပူၤတက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအစီၤပၤအံၤ အိၣ်ဖျဲၣ်ထီၣ်လၢနတၢ်ဆိကမိၣ်အပူၤန့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအစီၤပၤအံၤ ပၢတၢ်လၢနဟံၣ်ပူၤဃီပူၤန့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအစီၤပၤအံၤ ပၢတၢ်လၢနတၢ်ဆိကမိၣ်အပူၤန့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအစီၤပၤအံၤ ပၢတၢ်လၢနတၢ်သ့ၣ်ညါနၢ်ပၢၢ်အပူၤန့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအစီၤပၤအံၤ မၤဃူမၤဖိးနဟံၣ်ဖိဃီဖိန့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအစီၤပၤအံၤ မၤဃူမၤဖိးနၤဒီးကစၢ်ယွၤန့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအစီၤပၤအံၤ မၤဃူမၤဖိးနသး, ဒီးနတၢ်ဆိကမိၣ်, ဒီးနသးအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအစီၤပၤအံၤ မၤမုာ်နသး, ဒီးဟ့ၣ်လီၤနၤလၢတၢ်မုၢ်လၢ်န့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်စံၣ်ညီၣ်ကွီၢ်ဖးဒိၣ်အဝဲအံၤ စံၣ်ညီၣ်တီန့ၢ်တၢ်လၢနဂီၢ်န့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်စံၣ်ညီၣ်ကွီၢ်လၢအတီ, ဒီးစံၣ်ညီၣ်တၢ်တီတီလိၤလိၤတဂၤအံၤ စံၣ်ညီၣ်တီန့ၢ်တၢ်လၢနဂီၢ်, မၤတီန့ၢ်တၢ်လၢနဂီၢ်သ့ၣ်တဖၣ်န့ၣ်တက့ၢ်. မ်ဒုၣ်ဒါလၢအကူၣ်အၢကၠီၣ်သီနၤ, လၢအကွဲန့ၢ်လွဲန့ၢ်နၤ, လၢအမၤနၤတတီတတြၢ်သ့ၣ်တဖၣ်န့ၣ်, မ်ကစၢ်ယ့ၣ်ၡူးခရံာ်လၢအမ့ၢ်စံၣ်ညီၣ်ကွီၢ်လၢအတီအဝဲအံၤ စံၣ်ညီၣ်တီန့ၢ်တၢ်လၢနဂီၢ်န့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်လီၤလးအကစၢ်အံၤ မၤတၢ်လီၤလးလၢနဟံၣ်ဖိဃီဖိအကျါန့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်လီၤလးအကစၢ်ဝဲအံၤ မၤတၢ်လီၤလးလၢနတၢ်အိၣ်ဆူၣ်အိၣ်ချ့အဂီၢ်န့ၣ်တက့ၢ်. မ်အဝဲမၤမူထီၣ်က့ၤနသးန့ၣ်တက့ၢ်. မ်အဝဲမၤဂၢၢ်မၤကျၢၤနခီၣ်အတၢ်ထွဲ, ဒီးဒုးဆူၣ်ထီၣ်နစုအဂံၢ်အဘါန့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်လီၤလးအကစၢ်အဝဲအံၤ ဒုးအိၣ်ဆူၣ်အိၣ်ချ့နၤတက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်လီၤလးအကစၢ်အဝဲအံၤ ဒုးအိၣ်ဃူအိၣ်ဖိးနဟံၣ်ဖိဃီဖိန့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်လီၤလးအကစၢ်အဝဲအံၤ မၤတၢ်လီၤလးလၢနနီၢ်ခိ ဒီးနသးအဂီၢ်န့ၣ်တက့ၢ်. ဒီးမ်တၢ်လၢနဆၢမိၣ်န့ၢ်သးလီတမံၤဘၣ်တမံၤ လၢယွၤအလၤအကပီၤအဂီၢ်, ဒီးလၢနတၢ်အိၣ်မူတၢ်ဒိၣ်ထီၣ်ထီထီၣ်အဂီၢ်န့ၣ်, မ်ယ့ၣ်ၡူးခရံာ်လၢအမ့ၢ်တၢ်လီၤလးအကစၢ်အဝဲအံၤ မၤတၢ်လီၤလးလၢနဂီၢ်န့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်ပှၤဟ့ၣ်ကူၣ်တၢ်အဂ့ၤကတၢၢ်ဝဲအံၤ ဟ့ၣ်ကူၣ်နၤလၢနတၢ်အိၣ်မူအပူၤန့ၣ်တက့ၢ်. ဖဲနလဲၤခီဖျိဘၣ်တၢ်ကီတၢ်ခဲ ဒီးနမၤတၢ်တသ့လၢၤနီတမံၤအဆၢကတီၢ်န့ၣ်, မ်ယ့ၣ်ၡူးခရံာ် ပှၤလၢအဟ့ၣ်ကူၣ်တၢ်အဂ့ၤကတၢၢ်အဝဲအံၤ ဆၢထၢၣ်လၢနကပၤ, ဒီးဟ့ၣ်ကူၣ်ဟ့ၣ်ဖးနၤဒ်သိးနကမၤတၢ်ဆူညါဒ်လဲၣ်န့ၣ်တက့ၢ်. မ်နလဲၤဃီၤဆူအအိၣ် ဃ့န့ၢ်အတၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်န့ၣ်တက့ၢ်. အဂ့ၢ်ဒ်အံၤ, ယ့ၣ်ၡူး ပှၤလၢနနာ်အီၤအဝဲအံၤ မ့ၢ်ပှၤဟ့ၣ်ကူၣ်တၢ်အဂ့ၤကတၢၢ်န့ၣ်လီၤ. အဝဲဒုးနဲၣ်နၤကျဲလၢအဘၣ်, ကျဲလၢအဆှၢနၤဆူတၢ်အဲၣ်တၢ်ကွံ ဒီးတၢ်ဃူတၢ်ဖိးအပူၤသ့ဝဲဒၣ်န့ၣ်လီၤ. ယ့ၣ်ၡူးကစၢ် လၢအမ့ၢ်ပှၤဟ့ၣ်ကူၣ်တၢ်အဂ့ၤအကတၢၢ်အဝဲအံၤ, အဝဲသ့ၣ်ညါတၢ်လၢအကမၤအသးတမံၤဘၣ်တမံၤအဃိ, နလဲၤဆူအအိၣ် လၢတၢ်ဟ့ၣ်ကူၣ်ဟ့ၣ်ဖးအဂီၢ်န့ၣ် တကမၣ်နီတဘျီဘၣ်. လၢတၢ်န့ၣ်အဃိ ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယ့ၣ်ၡူး ပှၤလၢအဟ့ၣ်ကူၣ်တၢ်အဂ့ၤကတၢၢ်အဝဲအံၤ, ဟ့ၣ်ကူၣ်ဟ့ၣ်ဖးနၤ, ထုးစုနဲၣ်ကျဲနၤ, ဒီးဟ့ၣ်ဂံၢ်ဟ့ၣ်ဘါနၤထီဘိတထံၣ်ဃီန့ၣ်တက့ၢ်. မ်ယ့ၣ်ၡူးခရံာ် လၢအမူလီၤထူလီၤယိာ်အဝဲအံၤ, ကဲထီၣ်တၢ်အိၣ်ဘှံးအိၣ်သါလၢနဂီၢ်န့ၣ်တက့ၢ်. မ်ယ့ၣ်ၡူးခရံာ် လၢအမ့ၢ်တၢ်မူလီၤထူလီၤယိာ်အကစၢ်အဝဲအံၤ, ဟ့ၣ်နၤတၢ်နာ် ဒီးတၢ်မုၢ်လၢ်န့ၣ်တက့ၢ်. မ်ကစၢ်ယ့ၣ်ၡူးခရံာ် လၢအမ့ၢ်တၢ်မူအထူအယိာ်အကစၢ်အဝဲအံၤ, အတၢ်ဖံးတၢ်မၤ, ဒီးအတၢ်ထီၣ်လၢသံၣ်ဖျၢၣ်ထူၣ်စုညါအလိၤ, ဟ့ၣ်နၤတၢ်မုၢ်လၢ်, ဟ့ၣ်နၤသးအတၢ်အဲၣ်တၢ်ကွံတၢ်ဃူတၢ်မုာ်တၢ်ဃူတၢ်ဖိး, ဒီးဟ့ၣ်နၤတၢ်မုၢ်လၢ်တဘိယူၢ်ဃီန့ၣ်တက့ၢ်. မ်ကစၢ်ယ့ၣ်ၡူးခရံာ် လၢအမူလီၤထူလီၤယိာ်အဝဲအံၤ, မၤစၢၤနၤ, အံးထွဲကွၢ်လီၤနၤ, ဒီးကဟုကယာ်နၤတဘိယူၢ်ဃီန့ၣ်တက့ၢ်. မ်ယ့ၣ်ၡူးခရံာ် လၢအမ့ၢ်ပဒိၣ်ဖးဒိၣ်အဝဲအံၤ, ပၢဘၣ်နတၢ်အိၣ်မူတက့ၢ်. မ်အဝဲထုးစုနဲၣ်ကျဲနတၢ်အိၣ်မူ, ဒီးကဟုကယာ်နတၢ်အိၣ်မူ, ဒီးအံးထွဲကွၢ်ထွဲနတၢ်အိၣ်မူ, ဒီးလုၢ်အီၣ်လုၢ်အီနတၢ်အိၣ်မူန့ၣ်တက့ၢ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်နဒိးပၢနသးလၢယ့ၣ်ၡူးခရံာ် လၢအမ့ၢ်ပဒိၣ်ဖးဒိၣ်တဂၤအံၤ အတၢ်ပၢတၢ်ဆှၢအဖီလာ်န့ၣ်တက့ၢ်. မ်နလဲၤဆူအအိၣ် ဖဲနလိၣ်ဘၣ်တၢ်မၤစၢၤ, ဒီးတၢ်ဟ့ၣ်ကူၣ်ဟ့ၣ်ဖးအဆၢကတီၢ်န့ၣ်တက့ၢ်. မ်နလဲၤဆူအအိၣ် ဖဲနလိၣ်ဘၣ်သးအတၢ်အဲၣ်တၢ်ကွံတၢ်ဃူတၢ်မုာ်အဆၢကတီၢ်န့ၣ်တက့ၢ်. မ်နလဲၤဆူအအိၣ် ဒီးပာ်ဖျါထီၣ်နတၢ်ဂ့ၢ်တၢ်ကျိၤသ့ၣ်တဖၣ်ဆူအအိၣ်န့ၣ်တက့ၢ်. အဂ့ၢ်ဒ်အံၤ, ယ့ၣ်ၡူးကစၢ်အဝဲအံၤ မ့ၢ်တၢ်ဃူတၢ်ဖိးအစီၤပၤ, မ့ၢ်ပဒိၣ်ဖးဒိၣ်, ဒီးမ့ၢ်အစိၤစိၤအဃၣ်ဃၣ်အပၢ်, ဒီးမ့ၢ်တၢ်ဆူၣ်အကစၢ်, ဒီးမ့ၢ်ပှၤဟ့ၣ်ကူၣ်တၢ်လၢအဂ့ၤကတၢၢ်, ဒီးမ့ၢ်ဝဲဒၣ်ခိၣ်နၢ် ပှၤပၢဆှၢတၢ်အဂ့ၤကတၢၢ်တဂၤလၢနတၢ်အိၣ်မူအပူၤန့ၣ်လီၤ. လၢတၢ်န့ၣ်အဃိ ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယ့ၣ်ၡူးလၢအမ့ၢ်တၢ်ခဲလၢာ်လၢနဂီၢ်အံၤ နကကွၢ်ထီၣ်တၢ်ဆူအအိၣ်, ဒီးမ်ယ့ၣ်ၡူးခရံာ်လၢအသ့တၢ်လၢာ်အဝဲအံၤ အံးထွဲကွၢ်လီၤနၤ, ဒီးကဟုကယာ်နၤ, ဒီးမ်ယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအစီၤပၤအဝဲအံၤ အိၣ်ဖျဲၣ်ထီၣ်လၢနတၢ်ဆိကမိၣ်အပူၤ, အိၣ်ဖျဲၣ်ထီၣ်လၢနသးအပူၤ, အိၣ်ဖျဲၣ်ထီၣ်လၢနဟံၣ်ဖိဃီဖိအကျါ, ဒီးအိၣ်ဖျဲၣ်ထီၣ်လၢနတၢ်စူၢ်တၢ်နာ်အပူၤန့ၣ်တက့ၢ်. လၢယ့ၣ်ၡူးခရံာ်အမံၤ ယဃ့ဒီးယဘါထုကဖၣ်လၢနဂီၢ်န့ၣ်လီၤ. အၤမ့ၣ်. ဖဲတၢ်ကီတၢ်ခဲဟဲအိၣ်ထီၣ်, တၢ်ဒုးတၢ်ယၤဟဲကဲထီၣ်လၢနမဲာ်ညါအခါ, ဒီးဖဲနလဲၤခီဖျိဘၣ်နီၢ်သးအတၢ်ဒုးတၢ်ယၤအခါ, ယွၤအကလုၢ်ကထါအဝဲအံၤ ကဘၣ်မ့ၢ်မ့ၣ်အူတခါလၢအမၤကပီၤထီၣ်နတၢ်ထံၣ်, အမၤမူထီၣ်နတၢ်စူၢ်တၢ်နာ်, ဒီးမၤဆူၣ်ထီၣ်နသးအဂံၢ်အဘါ, ဒ်သိးဒီးတၢ်ကီတၢ်ခဲလၢနဘၣ်ကွၢ်ဆၢၣ်မဲာ်အီၤခဲအံၤ မ့ၢ်ကီထဲလဲၣ်ဂ့ၤထဲလဲၣ်ဂ့ၤ, ဒီးဒုၣ်ဒါလၢနဘၣ်ကွၢ်ဆၢၣ်မဲာ်အီၤခဲအံၤ မ့ၢ်ဒိၣ်ထဲလဲၣ်ဂ့ၤထဲလဲၣ်ဂ့ၤ, ယွၤအကလုၢ်ကထါ လၢအအိၣ်ဒီးတၢ်စိတၢ်ကမီၤလၢအအ့န့ၢ်နၤလၢအကနၣ်အိၣ်ခံခီလိာ်အဝဲအံၤ မၤကတၢၢ်ကွံာ်တၢ်ကီတၢ်ခဲ, ဒီးမၤဟးဂီၤကွံာ်ဒုၣ်ဒါလၢနဘၣ်ကွၢ်ဆၢၣ်မဲာ်အီၤ သ့ဝဲဒၣ်န့ၣ်လီၤ. အဂ့ၢ်ဒ်အံၤ, နအိၣ်ဒီးတၢ်စိတၢ်ကမီၤ, ဒီးယွၤအကလူးဒီးတၢ်သုးမုၢ်ဂီၢ်မုၢ်တဖၣ် လၢအကဟဲမၤစၢၤနၤ, ဖဲနကိးထီၣ်ကစၢ်ယ့ၣ်ၡူးခရံာ်အမံၤ, ဖဲနအိၣ်လၢတၢ်ကီတၢ်ခဲအပူၤအဆၢကတီၢ်န့ၣ်လီၤ. နအိၣ်ဒီးနပၢ်ကစၢ်ယွၤလၢ အတဆူၣ်လၢတၢ်ဒုးအပူၤနီတဘျီဘၣ်တဂၤန့ၣ်လီၤ. ပှၤလၢအကဒုးထီဒါနပၢ်အိၣ်လၢမူခိၣ်, ဒီးမၤနၢၤကွံာ်အီၤသ့န့ၣ် တအိၣ်နီတဂၤဘၣ်. အဝဲမ့ၢ်ပှၤလၢအဆူၣ်ကတၢၢ်, အဒိၣ်ကတၢၢ်, ဒီးမ့ၢ်ပှၤမၤနၢၤတၢ်ခဲလၢာ်န့ၣ်လီၤ. လၢတၢ်န့ၣ်အဃိ, မူထီၣ်နခိၣ်, ယွၤအပှၤကညီဧၢ, ယူာ်ထီၣ်နစု, ယွၤအပှၤကညီဧၢ, တၢ်ဒုးအဝဲအံၤ တမ့ၢ်နတၢ်ဒုးဘၣ်, မ့ၢ်ယွၤအတၢ်ဒုးလီၤ. တၢ်ဒုးလၢအအိၣ်လၢနမဲာ်ညါအံၤ, နကဘၣ်ဒုးအီၤခီဖျိခီလ့ၢ်ခိၣ်အတၢ်ထုကဖၣ်လီၤ. နတဘၣ်ဒုးခီဖျိအီၤလၢနစုနခီၣ်ဘၣ်. တၢ်ဒုးလၢအအိၣ်လၢနမဲာ်ညါအံၤ, မ်နသုတကွၢ်ဆၢၣ်မဲာ်အီၤဒီး ဒုးဆၢအီၤလၢနဂံၢ်နဘါဒၣ်ဝဲတဂ့ၤ. မ့မ့ၢ်တခီ, နကဘၣ်ဒုးထီဒါအီၤခီဖျိ ယွၤအကလုၢ်ကထါန့ၣ်လီၤ. ယသဆးထီၣ်နခံလၢ မ်နကကွၢ်တၢ်အဒိလၢကစၢ်ယ့ၣ်ၡူးခရံာ်အအိၣ် လီၤတံၢ်လီၤဆဲးန့ၣ်တက့ၢ်. ဖဲကစၢ်ယ့ၣ်ၡူးခရံာ်ဒုၣ်တၢ်အီၣ်တၢ်အီ ဒီးအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အဆၢကတီၢ်, မးသဲအဆၢဒိၣ် 4 အဆၢဖိ 3 ပာ်ဖျါထီၣ်ဝဲဒၣ်လၢ ဒုၣ်ဒါတဂၤအံၤ လ့ပစီကစၢ်ယ့ၣ်ၡူးခရံာ်ဒ်သိးအကဒုးကဲထီၣ်လၢာ်ဆူကိၣ်န့ၣ်လီၤ. ဘၣ်ဆၣ် မးသဲအဆၢဒိၣ် 4 အဆၢဖိ 4 ပာ်ဖျါထီၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်စံးဆၢက့ၤဒုၣ်ဒါဒ်အံၤ, တၢ်ကွဲးအသး, ပှၤကညီတမူထဲလၢကိၣ်ဘၣ်. ဝံၤဒီးမးသဲအဆၢဒိၣ် 4 အဆၢဖိ 6 ပာ်ဖျါထီၣ်ကဒီးဝဲဒၣ်လၢ ဒုၣ်ဒါတဂၤအံၤ လ့ပစီကဒီးကစၢ်ယ့ၣ်ၡူးခရံာ် ဒ်သိးအကစံၢ်လီၤဆူဟီၣ်ခိၣ်လိၤ လၢတၢ်ဖးထီအဖီခိၣ်ဘၣ်ဆၣ်, မးသဲအဆၢဒိၣ် 4 အဆၢဖိ 7 ပာ်ဖျါထီၣ်ဝဲဒၣ်လၢ ကစၢ်ယ့ၣ်ၡူးစံးဆၢက့ၤဒုၣ်ဒါဒ်အံၤ, တၢ်ကွဲးအသး, သုတဘၣ်လ့ပစီနကစၢ်တဂ့ၤန့ၣ်လီၤ. တၢ်လၢဒုၣ်ဒါတဂၤအံၤ မ့ၢ်ပှၤလၢအသးစူၤဒိၣ်မး လၢအကလ့ပစီတၢ်န့ၣ်လီၤ. အဝဲလ့ပစီကွၢ်ကဒီးကစၢ်ယ့ၣ်ၡူးခရံာ်သၢဘျီတဘျီ လၢအဖျါဖဲမးသဲအဆၢဒိၣ် 4 အဆၢဖိ 9 ဒ်သိးကစၢ်ယ့ၣ်ၡူးခရံာ်ကဘါထီၣ်အီၤအဂီၢ်န့ၣ်လီၤ. ကစၢ်ယ့ၣ်ၡူးစံးဆၢက့ၤဒုၣ်ဒါတဂၤဒ်အံၤလၢ မးသဲအဆၢဒိၣ် 4 အဆၢဖိ 10 ဒ်အံၤ, တၢ်ကွဲးအသး, နဘၣ်ဘူၣ်ထီၣ်ဘါထီၣ်ကစၢ်ယွၤထဲတဂၤန့ၣ်လီၤ. ပထံၣ်ဘၣ်လၢ ဒုၣ်ဒါတဂၤအံၤ ဟဲလ့ပစီကစၢ်ယ့ၣ်ၡူးခရံာ်သၢဘျီ, ဒီးကစၢ်ယ့ၣ်ၡူးစံးဆၢက့ၤအီၤသၢဘျီလၢာ်လၢတၢ်ကွဲးအသးန့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်ဧၢ, ယသဆးထီၣ်နခံလၢ နသုတဂဲၤလိာ်ကွဲဒီးဒုၣ်ဒါတဂၤအံၤ, နသုတဟ့ၣ်အခွဲးလၢဒုၣ်ဒါတဂၤအံၤအကန့ၢ်ဘၣ်ဖးလဲနၤတဂ့ၤ. နသုတဟ့ၣ်အခွဲးလၢဒုၣ်ဒါတဂၤအံၤ ကမၤနးမၤဖှီၣ်နၤတဂ့ၤန့ၣ်တက့ၢ်. မ်နကကွၢ်လိကစၢ်ယ့ၣ်ၡူးခရံာ် ဒီးထီဒါကွံာ်အီၤလၢတၢ်ကွဲးအသးန့ၣ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသးလၢအမ့ၢ်ကစၢ်ယွၤအကလုၢ်ကထါအဝဲအံၤ ကဆဲးဖျိနဒုၣ်နဒါတုၤလၢအသး, ဒီးကမၤပျံၤမၤဖုး, ဒီးမၤဟးဂီၤကွံာ်နဒုၣ်နဒါန့ၣ်လီၤ. လၢတၢ်န့ၣ်အဃိ, ကစၢၢ်လၢအမ့ၢ်တၢ်ကီတၢ်ခဲလၢနဘၣ်ကွၢ်ဆၢၣ်မဲာ်အီၤအခဲအံၤန့ၣ် တဲအီၤ, တၢ်ကွဲးအသး, ယမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤခီဖျိယ့ၣ်ၡူးခရံာ် ပှၤလၢအအဲၣ်ယၤတဂၤအဃိလီၤ. ဖဲဒုၣ်ဒါတဂၤအံၤလ့ပစီနၤ, ပာ်ဒံးပာ်ကမၣ်နၤ, န့ၢ်ဘၣ်ဖးလဲနၤ, ဒီးမၤပျံၤမၤဖုးနၤအခါန့ၣ်, စံးဆၢအီၤဒ်အံၤ, တၢ်ကွဲးအသး, တၢ်မူမ့ၢ်ဂ့ၤ, တၢ်သံမ့ၢ်ဂ့ၤ, ကလူးမ့ၢ်ဂ့ၤ, တၢ်အၢတၢ်သီမ့ၢ်ဂ့ၤ, ခါလၢအပူၤကွံာ်မ့ၢ်ဂ့ၤ, ခါလၢကဟဲမ့ၢ်ဂ့ၤ, ခါခဲအံၤမ့ၢ်ဂ့ၤ, တၢ်စိတၢ်ကမီၤတမံၤဂ့ၤတမံၤဂ့ၤ, လၢအကမၤလီၤဖးယၤဒီးယွၤအတၢ်အဲၣ်, လၢအအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် တအိၣ်နီတမံၤဘၣ်. ယသဆးထီၣ်နခံလၢ မ်နသုတဂဲၤလိာ်ကွဲဒီးဒုၣ်ဒါတဂၤအံၤန့ၣ်တက့ၢ်. တဘၣ်ပျဲအန့ၢ်ဘၣ်ဖးလဲနၤတဂ့ၤ. တဘၣ်ပျဲအမၤတရီတပါနၤတဂ့ၤ. အဂ့ၢ်ဒ်အံၤ, လၢယ့ၣ်ၡူးအမံၤအပူၤန့ၣ် နမ့ၢ်ပှၤလၢအမၤနၢၤတၢ်လီၤ. ဖဲနအိးထီၣ်ယွၤအကလုၢ်ကထါဒီးသူအီၤအီၤန့ၣ် နမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤန့ၣ်လီၤ. ကစၢ်ယ့ၣ်ၡူးဧၢ, ယစံးဘျုးနၤလၢနတၢ်အဲၣ်, ဒီးနတၢ်သူၣ်ကညီၤသးကညီၤယၤအဃိလီၤ. ယစံးဘျုးနၤလၢနဟ့ၣ်ယၤတၢ်မၤနၢၤအလၢအပှဲၤ လၢမ့ၢ်ယ့ၣ်ၡူးအပူၤအဃိလီၤ. ယဘါထုကဖၣ်ဒ်ယဲၢ်မိၤၡ့အဆၢဒိၣ် 28 အဆၢဖိ 7 တဲဝဲအသိး, ကစၢ်ယ့ၣ်ၡူးဧၢ, ဒုၣ်ဒါလၢအဂဲၤဆၢထၢၣ်ထီဒါယၤတဖၣ်န့ၣ် နကဒုးကျီကွံာ်အီၤလၢယမဲာ်ညါလီၤ. ဒုၣ်ဒါမ့ၢ်ဟဲထီဒါယၤလၢကျဲတဘိဘၣ်ဆၣ်, ကဃ့ၢ်ထီၣ်ကွံာ်လၢယမဲာ်ညါလၢကျဲနွံဘိ, အဂ့ၢ်မ့ၢ်လၢနကဒုးတၢ်လၢယဂီၢ်အဃိလီၤ. ကစၢ်ယ့ၣ်ၡူးဧၢ, ယစံးဘျုးနၤလၢနဒုးတၢ်လၢယဂီၢ်, ဒီးဟ့ၣ်လီၤယၤတၢ်မၤနၢၤအဃိလီၤ. ယစံးဘျုးနၤလၢဒုၣ်ဒါမ့ၢ်ဟဲထီဒါယၤလၢကျဲထဲတဘိဘၣ်ဆၣ်, အဝဲသ့ၣ်ကဃ့ၢ်ထီၣ်ကွံာ်လၢယမဲာ်ညါလၢကျဲနွံဘိ, ခီဖျိနအဲၣ်ယၤဒီးဒုးတၢ်လၢယဂီၢ်အဃိန့ၣ်လီၤ. ယ့ၣ်ၡူးကစၢ်ဧၢ, ပှၤလၢအဆူၣ်ဒီးဒုးတၢ်လၢယဂီၢ်, ဒီးဟ့ၣ်လီၤယၤတၢ်စိတၢ်ကမီၤဒ်သိးနၤတအိၣ်နီတဂၤဘၣ်. ယစံးဘျုးနၤလၢနဟ့ၣ်လီၤယၤတၢ်စိတၢ်ကမီၤ, ဒ်သိးယကယီၢ်လီၤတံၢ်ဃာ်ဂုၢ်ဧိၤဒၣ်ဧိၤ, ယကယီၢ်တံၢ်ပတ့တၢၢ်ပတ့ချဲး, ဒီးနဟ့ၣ်လီၤယၤတၢ်စိတၢ်ကမီၤလၢယဒုၣ်ယဒါခဲလၢာ်အဖီခိၣ်, ဒီးတၢ်မၤအၢမၤနးယၤတသ့နီတမံၤဘၣ်, ဒ်အဖျါလၢလူၤကၣ်အဆၢဒိၣ် 10 အဆၢဖိ 19 အပူၤအသိးန့ၣ်လီၤ. ယ့ၣ်ၡူးကစၢ်ဧၢ, ယဟံးဃာ်နကလုၢ်ကထါ, ဒီးနတၢ်အၢၣ်လီၤယၤသ့ၣ်တဖၣ်အံၤဃံးဃံးန့ၣ်လီၤ. အဂ့ၢ်ဒ်အံၤ, နကလုၢ်ကထါဒီးနတၢ်အၢၣ်လီၤယၤသ့ၣ်တဖၣ်အံၤ, ဟ့ၣ်ယၤတၢ်မၤနၢၤ, ဒီးသးအတၢ်ဃူတၢ်မုာ်ဖဲတၢ်ဒုးတၢ်ယၤအဆၢကတီၢ်န့ၣ်လီၤ. ဒီးအါန့ၢ်အါန့ၣ် ဖဲတၢ်ဒုးတၢ်ယၤအဆၢကတီၢ်န့ၣ် ယသ့ၣ်ညါလၢယတအိၣ်ထဲတဂၤနီတဘျီဘၣ်န့ၣ်လီၤ. အဂ့ၢ်ဒ်အံၤ, နကလုၢ်ကထါလၢ 1 မိၤၡ့အဆၢဒိၣ် 31 အဆၢဖိ 8 တဲဘၣ်ယၤလၢ နတညိကွံာ်ယၤမ့ၢ်ဂ့ၤ, လဲၤသဒၣ်ယၤမ့ၢ်ဂ့ၤနီတဘျီဘၣ်. အံၣ်မၤနူၤအ့လး, နအိၣ်ဒီးယၤထီဘိန့ၣ်လီၤ. ခီဖျိနအိၣ်ဒီးယၤထီဘိအဃိ, ယ့ၣ်ၡူးကစၢ်ဧၢ, ယတပျံၤတၢ်ဖုးတၢ်, ဒီးကနိးကစုာ်ဘၣ်န့ၣ်လီၤ. လၢတၢ်ဒုးတၢ်ယၤအပူၤန့ၣ် ယတအိၣ်တဂၤနီတဘျီဘၣ်န့ၣ်လီၤ. အဂ့ၢ်ဒ်အံၤ, ကစၢ်ယ့ၣ်ၡူးဧၢ, နကလဲၤတၢ်လၢယမဲာ်ညါ, ဒီးဒုးတၢ်လၢယဂီၢ်, ဒီးဟ့ၣ်လီၤယၤတၢ်မၤနၢၤန့ၣ်လီၤ. ပၢ်ကစၢ်ဧၢ, တၢ်လၢယဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်အံၤ, လၢယဂီၢ်မ့ၢ်ကီဘၣ်ဆၣ်, လၢနဂီၢ်တကီနီတမံၤဘၣ်. တၢ်ဒုးအံၤလၢယဂီၢ်မ့ၢ်ဆူၣ်ဘၣ်ဆၣ်, လၢနဂီၢ်တဆူၣ်ဘၣ်. ဖၤရိၤအသုးမုၢ်မ့ၢ်အါဒီးဂံၢ်ဆူၣ်ဘါဆူၣ်ဘၣ်ဆၣ်, တမၤနၢၤနၤဘၣ်. ပီၣ်လဲၣ်ဂီၤလၢယမဲာ်ညါအံၤ မ့ၢ်ကီဘၣ်ဆၣ်, နတဟ့ၣ်အခွဲးလၢအကမၤပတုာ်ယတၢ်လဲၤသကိးတၢ်ဒီးနၤနီတဘျီဘၣ်န့ၣ်လီၤ. ယပၢ်ကစၢ်ဧၢ, ယစံးဘျုးနၤလၢထီဘိနလဲၤတၢ်လၢယမဲာ်ညါ, ဒီးကတဲာ်ကတီၤကျဲလၢယဂီၢ်, ဒ်သိးယတၢ်လဲၤကျဲဒီးနၤ ကအိၣ်ဒီးတၢ်ပူၤတၢ်ဖျဲး, တၢ်ဘံၣ်တၢ်ဘၢ, ဒီးတၢ်ဃူတၢ်မုာ်အဃိန့ၣ်လီၤ. ကစၢ်ဧၢ, ယနာ်ဒီးသ့ၣ်ညါလၢ လၢတၢ်ဒုးအပူၤတဘျီလၢ်လၢ်န့ၣ် နကဒုးတၢ်လၢယဂီၢ်, ဒီးဟ့ၣ်ယၤတၢ်မၤနၢၤ, ဒီးတၢ်အိၣ်ဘှံးအိၣ်သါန့ၣ်လီၤ. နတပျဲယခီၣ်လီၤတလံာ်, ဒီးဒုၣ်ဒါမၤနၢၤယၤနီတဘျီဘၣ်. အဂ့ၢ်မ့ၢ်လၢယမ့ၢ်နဖိ, ဒီးနအဲၣ်ယၤအဃိလီၤ. ယကစၢ်ယ့ၣ်ၡူးဧၢ, ယစံးဘျုးနၤလၢနဒိးန့ၢ်ဒံးတၢ်လၢယဘၣ်ကွၢ်ဆၢၣ်မဲာ်အီၤခဲအံၤသ့ၣ်တဖၣ်ခဲလၢာ်အဃိန့ၣ်လီၤ. ဒီးလၢတၢ်န့ၣ်တဖၣ်အဖီခိၣ်ခဲလၢာ်, လၢယသးဒီဖျၢၣ် ယအဲၣ်ဒိးစံးဘျုးနၤလၢနတၢ်အဲၣ်ယၤလၢအကတၢၢ်တအိၣ်ဘၣ်အဃိန့ၣ်လီၤ. နတၢ်အဲၣ်ယၤလၢလၢပှဲၤပှဲၤသ့ၣ်တဖၣ်အံၤ ဟီထီၣ်ကွံာ်တၢ်ပျံၤတၢ်ဖုးလၢယပူၤလီၤ. နတၢ်အဲၣ်လၢအလၢအပှဲၤတဖၣ်အံၤ ဟ့ၣ်ယၤတၢ်သူၣ်ဒူသးဒူ ဒီးတၢ်သးကျၢၤမုဆူန့ၣ်လီၤ. ယစံးဘျုးနၤလၢ ထီဘိလၢတၢ်ဒုးအပူၤ နအိၣ်လၢယအိၣ်တကပၤ, ဒီးဒုးတၢ်လၢယဂီၢ်, ဒီးမၤဆူၣ်ထီၣ်ယစုအဂံၢ်အဘါ, ဒီးမၤဂၢၢ်ကျၢၤယခီၣ်အတၢ်ထွဲအဃိန့ၣ်လီၤ. ယ့ၣ်ၡူးကစၢ်ဧၢ, လၢတၢ်မၤနၢၤတဘျီဘၣ်တဘျီအပူၤန့ၣ် မ်တၢ်လၤတၢ်ကပီၤခဲလၢာ်လဲၤဆူနအိၣ်တက့ၢ်. အဂ့ၢ်ဒ်အံၤ, ပှၤလၢအဒုးတၢ်လၢယဂီၢ်နီၢ်နီၢ်န့ၣ် မ့ၢ်ဒၣ်ထဲနၤတဂၤလီၤ. ပၢ်အိၣ်လၢမူခိၣ်ဧၢ, ယဃ့နၤလၢနကမၤပှဲၤယၤဒီးတၢ်သူၣ်ဒူသးဒူ, ဒ်သိးဒီးဖဲနီၢ်သးတၢ်ဒုးတၢ်ယၤအဆၢကတီၢ်, ယကဆၢထၢၣ်ဂၢၢ်ဂၢၢ်ကျၢၤကျၢၤ, ဒီးနာ်န့ၢ်နကလုၢ်ကထါလၢလၢပှဲၤပှဲၤ, ဒ် 2 တံၤမသ့းအဆၢဒိၣ် 1 အဆၢဖိ 7 တဲဝဲအသိး, ယွၤဧၢ, နဟ့ၣ်လီၤယၤလၢသးသုးတမ့ၢ်ဘၣ်. မ့မ့ၢ်တခီနဟ့ၣ်လီၤယၤလၢသးလၢအပှဲၤဒီးတၢ်စိတၢ်ကမီၤ, သးလၢအပှဲၤဒီးတၢ်အဲၣ်တၢ်ကွံ, ဒီးတၢ်သူၣ်ဂၢၢ်သးကျၢၤန့ၣ်လီၤ. ယွၤအသးစီဆှံဧၢ, ယကွဲမုာ်နၤလၢနကအိၣ်ဒီးယၤထီဘိ, ဒီးမၤပှဲၤယၤဒီးမ့ၣ်အူစီဆှံ, ဒ်သိးယဒုၣ်ယဒါသုတနံၤဘၣ်ဖးလဲယၤ, ဒီးမၤနးမၤဖှီၣ်ယၤတဂ့ၤန့ၣ်တက့ၢ်. မ့မ့ၢ်တခီ လၢတၢ်ဒုးတၢ်ယၤအဆၢကတီၢ်န့ၣ် ယကပှဲၤဒီးတၢ်သူၣ်ဒူသးဒူ, တၢ်သးကျၢၤမုဆူ, ဒီးသးအတၢ်ဃူတၢ်မုာ်န့ၣ်တက့ၢ်. ယွၤယကစၢ်ဧၢ, နကလုၢ်ကထါလၢလံာ်လီၣ်ဖျါအဆၢဒိၣ် 5 အဆၢဖိ 12 စံးဝဲ, ဒီးစံးဝဲဒၣ်လၢ အကလုၢ်သီၣ်ဖးဒိၣ်, သိဖိလၢအဒိးသံအသးန့ၣ် ဂ့ၤဒိးန့ၢ်တၢ်စိတၢ်ကမီၤ, ဒီးတၢ်ထူးတၢ်တီၤ, ဒီးတၢ်ကူၣ်ဘၣ်ကူၣ်သ့, ဒီးတၢ်ဂံၢ်တၢ်ဘါ, ဒီးတၢ်ယူးတၢ်ယီၣ်, ဒီးတၢ်လၤကပီၤ, ဒီးတၢ်စံးထီၣ်ပတြၢၤအီၤလီၤ. ယ့ၣ်ၡူးကစၢ်ဧၢ, ယကွၢ်ဒီးတၢ်ဆူနအိၣ်ဒီးစံးဘျုးနၤလၢာ်ယသးဒီဖျၢၣ်ညါန့ၣ်လီၤ. ပၢ်ဧၢ, ယစံးဘျုးဆိနၤလၢကိးနံၤဒဲးအတၢ်အိၣ်မူ, နလဲၤဆိတၢ်လၢယမဲာ်ညါ, ဒီးမၤပျီန့ၢ်ကွံာ်ယကျဲဧိၤကပူၤအဃိလီၤ. ယစံးဘျုးနၤလၢနလူလီၤမူခိၣ်အတၢ်ဆိၣ်ဂ့ၤဆူယတၢ်အိၣ်မူအပူၤတဘိယူၢ်ဃီအဃိန့ၣ်လီၤ. ယစံးဘျုးနၤလၢ နဆိၣ်ဂ့ၤယၤဖဲယအိၣ်တပူၤလၢ်လၢ်အဃိလီၤ. ယစံးဘျုးနၤလၢမူခိၣ်အတၢ်ဆိၣ်ဂ့ၤအပဲတြီ အိးထီၣ်အသးတပယူာ်ဃီလၢယဂီၢ်အဃိန့ၣ်လီၤ. ပၢ်ဧၢ, နမ့ၢ်တၢ်ဆိၣ်ဂ့ၤအကစၢ်, ဒီးနဆိၣ်ဂ့ၤယၤလီၤ. နမ့ၢ်တၢ်ဆူၣ်အကစၢ်, ဒီးနမၤနၢၤကွံာ်ဒုၣ်ဒါလၢယဂီၢ်လီၤ. ယ့ၣ်ၡူးကစၢ်ဧၢ, ယအဲၣ်နၤလၢာ်ယသးလီၤ. လၢယ့ၣ်ၡူးခရံာ်အမံၤပၢ်ဧၢ, ယစံးဘျုးနၤလီၤ. အၤမ့ၣ်. လံာ်စီဆှံအိၣ်ဝဲဒၣ်ယဲၢ်ဆၢလၢ ယနာ်လၢကကဲထီၣ်တၢ်ဆိၣ်ဂ့ၤ လၢနကကတိၤအီၤဆူနတၢ်အိၣ်မူအပူၤ, ဘၣ်ထွဲဒီးကစၢ်ယွၤအတၢ်ဒီသဒၢလၢနဂီၢ်န့ၣ်လီၤ. ဒီးတချုးလၢယဖးထီၣ်ဒ်လံာ်စီဆှံယဲၢ်ဆၢအံၤဒံးဘၣ်န့ၣ် ယအဲၣ်ဒိးဒုးသ့ၣ်နီၣ်ထီၣ်နၤလၢ မ်နသုတပာ်ထီၣ်နတၢ်နာ် ဒီးတၢ်မုၢ်လၢ်လၢတၢ်လၢအအိၣ်လၢဟီၣ်ခိၣ်တဘ့ၣ်အံၤအဖီခိၣ်နီတမံၤတဂ့ၤန့ၣ်တက့ၢ်. တၢ်အီၣ်န့ၢ်ဂံၢ်န့ၢ်ဘါ ဒီးတၢ်မၤဟူးဂဲၤန့ၢ်နီၢ်ခိလၢတၢ်အိၣ်ဆူၣ်အိၣ်ချ့အဂီၢ်ထဲတခါဧိၤ, ဒီးသဒၢနၤလၢတၢ်ဆူးတၢ်ဆါတသ့ဘၣ်. မ့မ့ၢ်တခီ နလိၣ်ဘၣ်ယ့ၣ်ၡူးလၢအမ့ၢ်ကသံၣ်တရၢအဒိၣ်ကတၢၢ်လၢအတ့လီၤနၤန့ၣ်လီၤ. နဟံၣ်ဃီပဲတြီ ဒီးသိးခွဲးထဲတခါဧိၤ, ဒီးသဒၢနၤလၢ မုၣ်ကီၤလံၢ်အတၢ်ဟဲဒုးနၤ ဒီးဟဲနုာ်လီၤဆူနဟံၣ်ပူၤတန့ၢ်ဘၣ်. သပှၢ်ကတၢၢ် နလိၣ်ဘၣ်ယ့ၣ်ၡူးအသွံၣ်လၢတၢ်မၤပနီၣ်နဟံၣ်အဂီၢ်န့ၣ်လီၤ. တၢ်မံအိၣ်ဘှံးအိၣ်သါတနၤဃိးနၣ်ရံၣ်, တၢ်ဒ့တၢ်အူ, ဒီးတၢ်အိၣ်ဆူၣ်အိၣ်ချ့အလံာ်ထဲတခါဧိၤ, ဟ့ၣ်နၤသးအတၢ်ဃူတၢ်မုာ်တန့ၢ်ဘၣ်. နလိၣ်ဘၣ်ကစၢ်ယ့ၣ်ၡူး လၢအမ့ၢ်ပှၤထဲတဂၤဧိၤလၢအမၤပှဲၤနနီၢ်ခိ, နတၢ်သးဂဲၤ, ဒီးနတၢ်ဆိကမိၣ်, ဒီးတၢ်ဃူတၢ်မုာ်တၢ်ဃူတၢ်ဖိး လၢအဒိးန့ၢ်ပှၤကညီအတၢ်နၢ်ပၢၢ်သ့န့ၣ်လီၤ. ဖဲနဟ့ၣ်လီၤနသးလၢာ်လၢာ်ဆ့ဆ့ဆူ ကစၢ်ယ့ၣ်ၡူးခရံာ်အစုပူၤန့ၣ်, အဝဲအၢၣ်လီၤနၤလၢ အကကဟုကယာ်နၤ, အံးထွဲကွၢ်ထွဲနၤ, မၤစၢၤနၤ, မၤမုာ်နသး, ဟ့ၣ်နၤသးအတၢ်ဃူတၢ်မုာ်, ဒီးဟ့ၣ်လီၤနၤတၢ်မၤနၢၤ, ဒီးတၢ်အိၣ်ဘှံးအိၣ်သါန့ၣ်လီၤ. ခဲအံၤ ယကဖးထီၣ်လံာ်စီဆှံယဲၢ်ဆၢအံၤန့ၣ်လီၤ. မ်နကဟံးဃာ်အီၤဃံးဃံး, ဒီးဆိကမိၣ်အီၤလီၤတံၢ်လီၤဆဲး, ဒီးသူအီၣ်အီၤဖဲနလိၣ်ဘၣ်ယွၤအတၢ်ဘံၣ်တၢ်ဘၢ တၢ်ဒီသဒၢအဆၢကတီၢ်တက့ၢ်. စံးထီၣ်ပတြၢၤ ယုၢ် 32 အဆၢဖိ 7, နဲဒၣ်အံၤ နမ့ၢ်ယအိၣ်ခူသူၣ်အလီၢ်လီၤ. နကမၤပူၤဖျဲးယၤဒီးတၢ်ကိၢ်တၢ်ဂီၤ, ဒီးနကဒုးအိၣ်ဝးတရံးယၤလၢတၢ်သးဝံၣ်ဘၣ်ဃးဒီးတၢ်မၤပူၤဖျဲးတၢ်လီၢ်, စ့လး. ဧ့ၤဘြံၤအဆၢဒိၣ် 13 အဆၢဖိ 6, မၤသးဒ်န့ၣ်ဒီး ပကစံးလၢပသးခုတလ့, ယွၤမ့ၢ်ပှၤမၤစၢၤယၤ, ဒီးဖဲဒၣ်ပှၤကညီမၤယၤန့ၣ် ယတပျံၤဘၣ်. ဝံယၡါယၤအဆၢဒိၣ် 46 အဆၢဖိ 4, ဒီးယမ့ၢ်အဝဲဒၣ်တုၤလီၤလၢအသးပှၢ်, ဒီးတုၤသုခိၣ်ဝါ ယကစိာ်သုလီၤ. ယဲဒၣ်အံၤယမ့ၢ်တ့ၢ်, ဒီးယကစိာ်တၢ်, မ့ၢ်မးယကဝံတၢ်ယိးတၢ်, ဒီးယကမၤပူၤဖျဲးတၢ်လီၤ. စံးထီၣ်ပတြၢၤ ယုၢ် 3 အဆၢဖိ 3, မ့မ့ၢ်နဲဒၣ်အံၤယွၤဧၢ, နမ့ၢ်ကတီၤလၢအအိၣ်ဝးတရံးယၤတဘ့ၣ်, နမ့ၢ်ယလၤကပီၤ, ဒီးတၢ်ဒုးမိၣ်ထီၣ်ယခိၣ်လီၤ. ကတိၤဒိအဆၢဒိၣ် 18 အဆၢဖိ 10, ယွၤအမံၤမ့ၢ်တၢၢ်ထီခၢၣ်သနၢၣ်လီၤ. ပှၤတီပှၤလိၤန့ၣ် ဃ့နုာ်ဆူအပူၤ, ဒီးအိၣ်ပူၤအိၣ်ဖျဲးဝဲလီၤ. ဘါထုကဖၣ်. ပၢ်ကစၢ်ဧၢ, လၢယ့ၣ်ၡူးခရံာ်အမံၤခဲအံၤ ယအးလီၤယသး, ဒီးယပှၤဟံၣ်ဖိအတၢ်အိၣ်မူဆူနစုပူၤန့ၣ်လီၤ. လၢယ့ၣ်ၡူးခရံာ်အမံၤ, ယဟံၣ်အပဲတြီကိးဘ့ၣ်ဒဲး, ယတြဲၤကိးဘ့ၣ်ဒဲး, ဒီးကျဲလၢအဟဲနုာ်လီၤဆူယဟံၣ်အပူၤကိးဘိဒဲး, ယဖှူဒီးမၤပနီၣ်အီၤလၢသိဖိယ့ၣ်ၡူးခရံာ်အသွံၣ်စီဆှံ, လၢတၢ်ဒီသဒၢယၤဒီးယပှၤဟံၣ်ဖိဃီဖိအဂီၢ်န့ၣ်လီၤ. ပၢ်ဧၢ, နကလုၢ်ကထါတဲဘၣ်ယၤလၢ ယွၤအကလူးသူၣ်ဒဲဝးတရံးပှၤလၢအပျံၤအီၤ, ဒီးမၤပူၤမၤဖျဲးအီၤလီၤ. ယွၤဧၢ, မ်နကလူးသူၣ်ဒဲဝးတရံးယၤဒီးယပှၤဟံၣ်ဖိဃီဖိတက့ၢ်. ယကျၢၤဘၢ, ဒီးမၤပနီၣ်ဝဲဒၣ်ယနီၢ်ခိ, ယနီၢ်သး, ဒီးယသးကလၤအဝဲအံၤလၢသိဖိယ့ၣ်ၡူးခရံာ်အသွံၣ်စီဆှံန့ၣ်လီၤ. ပၢ်ဧၢ, တၢ်လၢအမၤတံာ်တာ်ယၤတမံၤဂ့ၤတမံၤဂ့ၤန့ၣ် တနံၤညါအံၤ ယဟ့ၣ်လီၤအီၤဆူနစုပူၤခဲလၢာ်န့ၣ်လီၤ. တၢ်ပျံၤတၢ်ဖုး, ဒီးတၢ်ဘၣ်ယိၣ်ဘၣ်ဘီခဲလၢာ် လၢယဘၣ်ကွၢ်ဆၢၣ်မဲာ်အီၤခဲအံၤ ယအးလီၤဆူနစုပူၤန့ၣ်လီၤ. အဂ့ၢ်ဒ်အံၤ, ယကစၢ်ဧၢ, လံာ်ထါစံးထီၣ်ပတြၢၤအယုၢ် 16 အဆၢဖိ 5 စံးဝဲ, ယပာ်ယွၤလၢယမဲာ်ညါတထံၣ်ဃီလီၤ. မ့ၢ်အအိၣ်လၢယစုထွဲဒီး ယတဟူးတဝးဘၣ်ဘၣ်. အဂ့ၢ်ဒ်အံၤ, ယကစၢ်ဧၢ, လံာ်ထါစံးထီၣ်ပတြၢၤအယုၢ် 16 အဆၢဖိ 5 စံးဝဲ, ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အအိၣ်လၢယစုထွဲဒီး ယတဟူးတဝးဘၣ်. လၢတၢ်န့ၣ်အဃိ ယွၤဧၢ, ယဃ့နၤလၢနကအိၣ်ဒီးယၤကိးမုၢ်နံၤမုၢ်နၤဒဲး လၢယတၢ်အိၣ်မူအပူၤန့ၣ်တက့ၢ်. တနံၤဒီးတနံၤအတၢ်အိၣ်မူန့ၣ် ပၢ်ဧၢ, ယတသ့ၣ်ညါဆိဘၣ်. ဘၣ်ဆၣ်နသ့ၣ်ညါနဲဒၣ်လီၤ. အိၣ်ဒီးယၤဒီးမၤဂၢၢ်မၤကျၢၤယခိၣ်အတၢ်ထွဲ, ဒီးဆှၢယၤလၢကျဲအတီအလိၤတဘိအပူၤ, လၢအဆှၢယၤဆူတၢ်ဃူတၢ်ဖိးန့ၣ်တက့ၢ်. ဒီးမၤဆူၣ်ထီၣ်ယသးဒ်သိးယကစူၢ်နကလုၢ်ကထါတက့ၢ်. စီၤပၤယ့ၣ်ၡူးဧၢ, ကွၢ်ထွဲယၤဒီးဒီသဒၢယၤတက့ၢ်. ပၢ်ဧၢ, ဖဲဒုၣ်ဒါကျဲးစၢးမၤလီၤဘှံးယသးအခါ, မ်နမၤပှဲၤယဲဒီးတၢ်သးခူတလ့ၤန့ၣ်တက့ၢ်. အဂ့ၢ်ဒ်အံၤ, နကလုၢ်ကထါတဲဘၣ်ယၤလၢ ကယဲၢ်မ့ၢ်စုကဝဲၤလၢအတ့လီၤအသးထီဒါယၤတမံၤဂ့ၤတမံၤဂ့ၤန့ၣ် တဘီၣ်ထီၣ်ညီထီၣ်နီတမံၤဘၣ်. ကယဲၢ်မ့ၢ်ဒုၣ်ဒါအတၢ်ကူၣ်အၢကၠီၣ်သီလၢယဖီခိၣ်တမံၤဂ့ၤတမံၤဂ့ၤန့ၣ် လၢယ့ၣ်ၡူးခရံာ်အမံၤ ယမၤဟးဂီၤကွံာ်အီၤန့ၣ်လီၤ. တၢ်စုကဝဲၤလၢအတ့လီၤအသးထီဒါယၤဒီးယပှၤဟံၣ်ဖိဃီဖိန့ၣ် လၢယ့ၣ်ၡူးခရံာ်အမံၤ တဘီၣ်ထီၣ်ညီထီၣ်နီတမံၤဘၣ်. တၢ်စုကဝဲၤလၢအတ့လီၤအသးထီဒါယတၢ်ဆိကမိၣ်အကျိၤအကျဲတမံၤဂ့ၤတမံၤဂ့ၤန့ၣ် လၢယ့ၣ်ၡူးခရံာ်အမံၤ တဘီၣ်ထီၣ်ညီထီၣ်နီတမံၤဘၣ်. တၢ်စုကဝဲၤလၢအတ့လီၤအသးထီဒါယတၢ်အိၣ်ဆူၣ်အိၣ်ချ့န့ၣ် ယတဲလၢယ့ၣ်ၡူးခရံာ်အမံၤ တဘီၣ်ထီၣ်ညီထီၣ်နီတမံၤဘၣ်. ပၢ်ဧၢ, ဖဲဒုၣ်ဒါဟးဝ့ၤဝီၤကညီၤတၢ်ဒ်ခ့ယုၢ်ဒ်သိးအကမၤသံတၢ်အီၣ်တၢ်န့ၣ် ယဆၢထၢၣ်အိၣ်လၢမ့ၢ်ယ့ၣ်ၡူးအတၢ်ကဟုကယာ်အပူၤလီၤ. ဒီးယကျၢၢ်ဘၢယသးလၢသိဖိယ့ၣ်ၡူးခရံာ်အသွံၣ်စီဆှံန့ၣ်လီၤ. ပၢ်ဧၢ, နမ့ၢ်အိၣ်ဒီးယၤန့ၣ် တၢ်မၤအၢမၤနးယၤတသ့နီတမံၤဘၣ်. လၢတၢ်န့ၣ်အဃိ ယဃ့ၢ်ဆူနအိၣ်လၢတၢ်ဘံၣ်တၢ်ဘၢအဂီၢ်န့ၣ်လီၤ. အဂ့ၢ်ဒ်အံၤ, နမ့ၢ်ယတၢ်အိၣ်ခူသူၣ်အလီၢ်, ဒီးနကမၤပူၤဖျဲးယၤလီၤ. အဂ့ၢ်ဒ်အံၤ, ယွၤဧၢ, နတၢ်အိၣ်ဒီးယၤအံၤဟ့ၣ်ယၤတၢ်ဘံၣ်တၢ်ဘၢ, ဒီးတၢ်သူၣ်ဂၢၢ်သးကျၢၤလီၤ. ယွၤဧၢ, စိာ်ထီၣ်ယၤလၢနစုဒီးဟံးဃာ်ယၤကျၢၤကျၢၤတက့ၢ်. ယွၤဧၢ, ဖဲယကိးထီၣ်မံၤယ့ၣ်ၡူး, မ့ၢ်လၢအအိၣ်ဒီးတၢ်စိတၢ်ကမီၤလၢမူခိၣ်ဒီးလၢဟီၣ်ခိၣ်အခါ, မ်တၢ်ပျံၤတၢ်ဖုးလၢယပူၤန့ၣ်ဃ့ၢ်ထီၣ်ကွံာ်တက့ၢ်. မ်ဒုၣ်ဒါလၢအမၤပျံၤမၤဖုးယၤ, နံၤဘၣ်ဖးလဲယၤ, မၤကီမၤခဲယၤန့ၣ် ဃ့ၢ်ထီၣ်ကွံာ်တက့ၢ်. ယကစၢ်ယ့ၣ်ၡူးဧၢ, ဒိးနနၢ်လၢယတၢ်ထုကဖၣ်ဒီးသးကညီၤယၤတက့ၢ်. တ့လီၤသူၣ်ဂၢၢ်သးကျၢၤဒီးသူၣ်သီသးသီလၢယပူၤတက့ၢ်. မၤအိၣ်ထီၣ်က့ၤယတၢ်အိၣ်ဆူၣ်အိၣ်ချ့, ယသးအဂံၢ်အဘါတက့ၢ်. ယွၤဧၢ, နကလုၢ်ကထါတဲဘၣ်ယၤလၢတၢ်ဃ့ၢ်ဆူနအိၣ်န့ၣ် ဂ့ၤန့ၢ်တၢ်ဃ့ၢ်ဆူပှၤကညီအအိၣ်တက့ၢ်လီၤ. နကလုၢ်ကထါတဲဘၣ်ယၤလၢပျံၤတၢ်တဂ့ၤ, ဒီးဘၣ်ယိၣ်တၢ်တဂ့ၤ, အဂ့ၢ်ဒ်အံၤ, နကအိၣ်ဒီးယၤတဘိယူၢ်ဃီလီၤ. ပၢ်ဧၢ, ယစံးဘျုးနၤလၢနဒုးတၢ်လၢယဂီၢ်, ဒီးမၤနၢၤကွံာ်ယဒုၣ်ယဒါအဃိန့ၣ်လီၤ. ပၢ်ဧၢ, ယဃ့န့ၢ်မူခိၣ်အတၢ်ကဟုကယာ်, အဂ့ၢ်ဒ်အံၤ, နသ့ၣ်ညါယတၢ်ဂံၢ်စၢ်ဘါစၢ်, ဒီးတၢ်လၢယဘၣ်ကွၢ်ဆၢၣ်မဲာ်အီၤမ့ၢ်တၢ်မနုၤလဲၣ်န့ၣ်လီၤ. လၢတၢ်န့ၣ်အဃိ, ယကိးထီၣ်နၤလၢတၢ်မၤစၢၤအဂီၢ်, အဂ့ၢ်ဒ်အံၤ, နကလုၢ်ကထါတဲဘၣ်ယၤလၢ နနၢ်ဟူပှၤတီပှၤလိၤအတၢ်ကိးထီၣ်နၤလၢတၢ်မၤစၢၤအဂီၢ်န့ၣ်လီၤ. နသ့ၣ်ညါလၢဒုၣ်ဒါအံၤတမံခ့နီတဘျီ လၢအကဟဲဒုးထီဒါယၤန့ၣ်ဘၣ်. ဘၣ်ဆၣ်ယစံးဘျုးနၤလၢနတမံခ့နီတဘျီ လၢနကကွၢ်ထွဲယၤအဂီၢ်ဘၣ်န့ၣ်လီၤ. ပၢ်ဧၢ, ကွၢ်ထွဲယၤတဘိယူၢ်ဃီတက့ၢ်. ယ့ၣ်ၡူးကစၢ်ဧၢ, နကလုၢ်ကထါစံးဝဲဒၣ်လၢပှၤလၢအသန့ၤအသးလၢနၤန့ၣ် ဘၣ်ဆိၣ်ဂ့ၤဝဲလီၤ. ယသန့ၤယသးလၢနၤလီၤ. ယတၢ်သူၣ်ခုသးခုအဂံၢ်ထံးဟဲလၢနအိၣ်လီၤ. ယတၢ်မၤနၢၤအဂံၢ်ထံးဟဲလၢနအိၣ်လီၤ. ယတၢ်အိၣ်ဆူၣ်အိၣ်ချ့အဂံၢ်ထံးဟဲလၢနအိၣ်လီၤ. ယတၢ်အုၣ်က့ၤခီၣ်က့ၤအဂံၢ်ထံးဟဲလၢနအိၣ်လီၤ. လၢတၢ်န့ၣ်အဃိ, ယ့ၣ်ၡူးကစၢ်ဧၢ, ယကိးထီၣ်နမံၤလၢယတၢ်ပူၤတၢ်ဖျဲးအဂီၢ်လီၤ. ယကိးထီၣ်နမံၤလၢယဟံၣ်ဖိဃီဖိတၢ်ပူၤတၢ်ဖျဲးအဂီၢ်လီၤ. မ်နကဲထီၣ်တၢ်ပူၤတၢ်ဖျဲးအလီၢ်လၢယၤဒီးယပှၤဟံၣ်ဖိဃီဖိအဂီၢ်တက့ၢ်. ယ့ၣ်ၡူးကစၢ်ဧၢ, မ်နဟံးကွံာ်တၢ်ဝံဃၢယိာ်ဃၢလၢအအိၣ်လၢယလိၤတဖၣ်န့ၣ်တက့ၢ်. မ်နမၤပူၤဖျဲးယၤလၢတနံၤညါအံၤ, ဒီးဒုးအိၣ်ဝးတရံးယၤဒီးနတၢ်စိတၢ်ကမီၤန့ၣ်တက့ၢ်. ယစံးဘျုးနၤလၢနမ့ၢ်ယကစၢ်လၢအသးကညီၤယၤ, အံးထွဲကွၢ်ထွဲယၤ, ဆိၣ်ဂ့ၤယၤ, မၤပူၤဖျဲးယၤ, ဒီးဒုးအိၣ်ဆူၣ်အိၣ်ချ့ယၤ, ဒီးဟဲတဘျီဃီဆူယအိၣ်ဖဲယကိးထီၣ်နၤအခါန့ၣ်လီၤ. လၢယ့ၣ်ၡူးခရံာ်အမံၤယဃ့ဒီးစံးဘျုးနၤန့ၣ်လီၤ. အၤမ့ၣ်. ဒီပုၢ်ဝဲၢ်, မ့ၢ်နသးအိၣ်ဟ့ၣ်လီၤနသးဆူယွၤအစုပူၤလၢလၢပှဲၤပှဲၤ, ဒီးအိၣ်မူသဘျ့လၢနတၢ်အိၣ်မူအပူၤ, စးထီၣ်ခဲအံၤဒီးဆူညါ, တုၤလၢတၢ်လၢတၢ်ပှဲၤတစုစ့ၢ်ကီးဧါ.